ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်ဂဲၤထၢၣ်တၢ်တဂီၤညါအံၤ အဝဲ ယလဲၤထံၣ်လၢ အ့က့ၤတစးကမဲၣ်စီး အဝဲ post လီၤဝဲဒၣ်တၢ်ကစီၣ်တစဲးဖိ, တၢ်ကစီၣ်တစဲးဖိတခါန့ၣ်ဒီး အဝဲကွဲးလီၤဝဲဒၣ်ကကးအံၤ, တဲဝဲဒၣ်လၢ 6 นาฬิกา 30 นาที ทหารกะเหรี่ยง บินโดรนทิ้งบอมบ์ฐานทหารพม่า တဲဝဲဒၣ်လၢတဂီၤညါအံၤ 6 နၣ်ရံၣ်တခီန့ၣ် ကညီသုး သူဝဲဒၣ် drone လဲၤတၢၤလီၤဝဲဒၣ် ကျိချံလၢပယီၤအသုးကလၢၤ, ဝံၤဘျီန့ၣ် တဲဝဲဒၣ်လၢ ทหารพม่ายิงอาวุธหนักสวนกลับหลายลูก လၢပယီၤသုးခီန့ၣ် ခီဖျိလၢပှၤလဲၤဆဲးတရီကကးန့ၣ်အဃိန့ၣ်ဒီး အဝဲခးဆၢက့ၤတၢ် ဒီးကျိဖးဒိၣ်တဘျုးဖျၢၣ်တဲဝဲ ตรงข้ามบ้านเหมืองลือชัย อำเภอพบพระ จังหวัดตาก တခီတဝၢ်လိာ်အသးဒီး သဝီမုၢ်လုၢ်ဆဲ พบพระ ตากအကီၢ်ရ့ၣ် ห่างชายแดน 2 กิโล ကၠီစုလိာ်သးဒီးကီၢ်ဆၢ 2 ကံလိ, ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် ศึกยึดฐานทหารพม่า จุดที่สอง တဲဝဲဒၣ်အဝဲအံၤ မ့ၢ်ဝဲဒၣ်တၢ်ကမၤန့ၢ်ကဒီးဝဲ ပယီၤသုးကလၢၤခံတီၤတတီၤန့ၣ်လီၤ. အဝဲကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢအဝဲကွဲးဃာ်ဝဲဒၣ် တၢ်ကစီၣ်တခါအံၤန့ၣ်ဒီး ယသံကွၢ်သံဒိးပၠးကွၢ် ဒီးတံၤသကိးလၢအိၣ်လၢလီၢ်ကဝီၤဖဲဖဲန့ၣ်သ့ၣ်တဖၣ်န့ၣ်ဒုး အဝဲယဒိးန့ၢ်ဘၣ်တၢ်စံးဆၢန့ၣ် ကကးအံၤ မ့မ့ၢ်လၢပှၤကညီလဲၤယူၤထီၣ် drone လဲၤတၢၤလီၤဝဲဒၣ် ကျိချံသ့ၣ်တဖၣ်န့ၣ်ဒုး တၢ်တခါန့ၣ် ယတနၢ်ဟူလၢပှၤတဲယၤဘၣ်. ဘၣ်ဆၣ်သနာ်က့ဒီး ယနၢ်ဟူဒီးယနၢ်ဟူလၢတဲဝဲပယီၤသုးန့ၣ် အိၣ်လၢတၢ်လူၢ်ခိၣ် ခးလီၤကၠိဝဲဒၣ်တၢ်ဒီးကျိဖးဒိၣ်ချံ လၢကစၢၢ်ခီၣ်ထံး မ့မ့ၢ်ကန့ၣ်န့ၣ်ဒုး ယနၢ်ဟူပှၤတဲပၠးယၤကဒီး, ဒီးဝံၤဘျီန့ၣ်ဒီး တဲဝဲဒၣ်လၢပှၤသဝီဖိလၢအအိၣ်ဝဲဒၣ် လၢသ့ၣ်ဘီဘိဖဲန့ၣ်သ့ၣ်တဖၣ် ကဘၣ်မ့ၢ်သ့ၣ်ဘီဘိလီၤ တၢ်ဘျၢၣ်ဒိၣ်ဒီးဖျိးလံဒီး မ့ၢ်လၢသ့ၣ်ဘီဘိဖဲန့ၣ်သ့ၣ်တဖၣ်န့ၣ် တနီၤနီၤ အိၣ်ဒီးတၢ်ဘၣ်ယိၣ်ဘၣ်ဘီန့ၣ်ဒီး ဘၣ်ယၤတဲဝဲ ဃုလီၢ်ဃုကျဲ သုးအသးလၢထံကျိနံၤ ဟဲခီကီးလၢယိၤကီၢ်န့ၣ် ဘၣ်ယၤအိၣ်ဘၣ်ယၤတနီၤနီၢ်ဆိလံ တလီၤတံၢ်ဒံးဘၣ်တၢ်တခါန့ၣ် အဝဲန့ၣ်ဒီးလၢယနၢ်ဟူန့ၣ် မၤသးကကန့ၣ်, ဒီးအဃိသတးဒီးန့ၣ်ဒီး လၢပပှၤလဲၤခးဆိဝဲဒၣ် ပယီၤသုးသ့ၣ်တဖၣ်ဒီး drone န့ၣ် ဒုးတၢ်တခါန့ၣ် ယတနၢ်ဟူပှၤတဲယၤဒံးဘၣ်. ဘၣ်ဆၣ် မ့မ့ၢ်လၢ အ့က့ၤတစးမဲၣ်စီးထီန့ၣ်ဒီး အဝဲ report ဝဲဒၣ်ကကန့ၣ်မး, ယဆိကမိၣ်သးမ့ၢ်အဝဲဟးပီၤယိၤသုးခံကန့ၣ် ဘၣ်ဘျီသုဝဲအိၣ်ဒီး အမၤမလူမး ဟး လူၤဃုတၢ်လူၤဆံးတၢ်လူၤဒိတၢ်ကကန့ၣ်အိၣ်က့ၤ, ဒ်သိးဒီးဖဲမီၢ်ဖိက့ၣ်န့ၣ် ယထံၣ်ဘၣ်လၢယိၤသုးသ့ၣ်တဖၣ်န့ၣ် အိၣ်ဒီး drone စ့ၢ်ကီး, အဝဲယူၤထီၣ်ဝဲဒၣ်ဘျီကွၢ်ကၠိလီၤဝဲဒၣ်တၢ်လၢ အယံၤန့ၣ်ဒီး တၢ်အိၣ်သးသ့ၣ်တဖၣ်အသ့ၣ်ညါဝဲဒၣ်က့ၤမး, အဃိသတးဒီးန့ၣ်မ့ၢ် အ့က့ၤတစးမဲၣ်စီးထီန့ၣ် မ့ၢ်အဝဲ အန့ၢ်ဘၣ်တၢ်ကစီၣ်လီၤတံၢ်တခါခါန့ၣ် ယတဲတဘၣ်ဘၣ်, ဘၣ်ဆၣ်သနာ်က့လၢ ပှၤသဝီဖိတကပၤဃီန့ၣ်ဒုး တ confirm ဝဲဒၣ်ဘၣ် လၢ အဝဲပပှၤလဲၤခးဆိအီၤ, ဘၣ်ဆၣ်သနာ်က့ဒီး မ့ၢ်လၢပယီၤခးကီးကျိဖးဒိၣ်ဒုး အိၣ်ပှၤတဲယၤကကန့ၣ်မးနီၤ, တမံၤဂ့ၤတလၢ်ဂ့ၤဒီး ယဆိကမိၣ်သး ပကသ့ၣ်ညါဘၣ်အဆၢလီၤ. မ့မ့ၢ်ပပှၤလဲၤမၤအီၤန့ၣ်ဒုး ယဆိကမိၣ်သးလၢပှၤတပတုာ်ဘၣ်, ပှၤကဘၣ်စးထီၣ်ကွ့ၢ်ကွ့ၢ်လီၤ. တမံၤဂ့ၤတလၢ်ဂ့ၤဃီဒီး တနံၤညါပကဘၣ်ခိးကွၢ်တၢ်အိၣ်သးသ့, တၢ်မ့ၢ်တသီၣ်တၢ်မ့ၢ်တသဲလၢၤဘၣ်ဒီး အခီပညီကမ့ၢ်ဝဲဒၣ်ဒ်သိးဒီး ပှၤသဝီဖိတဲပှၤန့ၣ်လီၤ. လၢ အိၣ်ဒၣ်ဝဲဒီးပယီၤအကနီၢ်ကစၢ်ခးလီၤကျိဖးဒိၣ်ချံလီၤ. တမ့ၢ်လၢပှၤလဲၤဆဲးတိအီၤဘၣ်, ကမ့ၢ်ဘၣ်ဖုးတမံၤမံၤသ့န့ၣ်လီၤ. မ့မ့ၢ်လၢ အဝဲပယီၤအကဘီယူၤန့ၣ်ဒုး ဟဲတၢၤလီၤတၢ်အိၣ်လၢ တၢ်အူထၣ်အဃိတဲဝဲဒၣ်လၢန့ၣ်တကပၤ ဟဲခးလီၤတၢ်လၢပှၤသဝီဖိဘၣ်ယၤ တၢ်ဘၣ်ဒိဘၣ်ထံးအိၣ်ထီၣ်စ့ၢ်ကီး အဝဲန့ၣ်မ့ၢ်ဝဲဒၣ် ပယီၤသုးအတၢ်ဟူးတၢ်ဂဲၤ လၢတၢ်တဂီၤညါအံၤ ဖဲပသ့ၣ်ညါဒီးပဒုးသ့ၣ်ညါလီၤပသး လၢ တၢ်တဘၣ်ဂီၢ်ဖီၣ်ဒွဲဘၣ် ကစးထီၣ်ကဒီးအသး သ့ၣ်သ့ၣ်သ့န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.